သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲဒၣ်လါ February ထီၣ် 25 သီ, ဒီးပကမၤလိသကိးလံာ်ဒၤနံးယ့လး အဆၢဒိၣ် 9 အဆၢဖိ 1 ပလၢ 27 န့ၣ်လီၤ. ဆိကတၢၢ်ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်သူၣ်တမုာ်သးတမုာ် ဒီးတၢ်ကတံာ်ကွံအိၣ်လၢပဂီၢ်ဘၣ်ဆၣ်က့န့ၣ်ဒီး ကစၢ်စိာ်ပှၤ ကစၢ်ဆှၢပှၤ ကစၢ်အိၣ်ဒီးပှၤအဃိသတးဒီးတၢ်ဘျုးလီၤ. အကတီၢ်နၣ်ရံၣ်ခဲ ပအိၣ်ကတဲာ်ကတီၤသး ပကမၤလိကစၢ်ယွၤကလုၢ်ကထါ ကစၢ်ကအိၣ်ဒီးပှၤ ကစၢ်သးမုာ်စီဆှံ ကသိၣ်လိနဲၣ်လိပှၤ ဒီးပကသ့နၢ်ပၢၢ် ဒီးပကသ့အိၣ်မူထွဲဒီးမၤလၤမၤကပီၤကစၢ်သ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ဒၤနံးယ့လးအဆၢဒိၣ် 9 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်ဆၢကတီၢ်တဖၣ်အပူၤန့ၣ် ယွၤကမၤတၢ်အံၤန့ၣ်လီၤ. တၢ်ဆၢကတီၢ်တဖၣ်အပူၤ ယွၤကမၤတၢ်လီၤ. မုၢ်လၢ်ထူၣ်ဖျဲးထဲနီၢ်ခိ ပှၤအံၣ်စရ့လးဖိသ့ၣ်တဖၣ်လဲၤကဲဘၣ်ကုၢ်, ဒီးမုၢ်လၢ်လၢကထူၣ်ဖျဲးလၢအနီၢ်ခိလီၤ. ဘၣ်ဆၣ်နီၢ်သးနီၢ်ခိလၢယွၤအဃိလီၤ. ဘၣ်ဆၣ်က့န့ၣ်ဒီး အဝဲသ့ၣ်တဖၣ်တလိၣ်ဒုးတၢ်ဘၣ်, တလိၣ်စိာ်ထီၣ်တၢ်စုကဝဲၤဘၣ်. မ့ၢ်တခီန့ၣ်ဒီး လၢကစၢ်ယွၤအဘျုးအဖှိၣ်န့ၣ်ဒီး ကစၢ်ယွၤမၤထူၣ်ဖျဲးဝဲဒၣ်သ့ၣ်တဖၣ်လၢကုၢ်အလီၢ်, ဖဲအဝဲသ့ၣ်တဖၣ်ကဲဝဲဒၣ်ကုၢ် အနံၣ် 70 ဝံၤအလီၢ်ခံန့ၣ်လီၤ. လံာ်စီဆှံအဆၢတၢ်ကလုၢ်ထူအီၤန့ၣ်န့ၣ် မ့ၢ်ဖဲအဆၢဖိ 24 လီၤ. တၢ်နွံအဘျီ 70 ပာ်အသး လၢနပှၤဂီၢ်မုၢ်ဒီးနဝ့ၢ်စီဆှံအဂီၢ်, ဒ်သိးအကမၤလၢာ်တၢ်ကမၣ်, ဒီးမၤကတၢၢ်တၢ်ဒဲးဘး, ဒီးမၤပူၤဖျဲးတၢ်လၢတၢ်အၢအဂီၢ်, ဒီးဒုးဟဲနုာ်တၢ်တီတၢ်လိၤအထူအယိာ်, ဒီးစဲဃာ်ပနီၣ်တၢ်ထံၣ်လၢညါခီ, ဒီးတၢ်ကတိၤလၢဝံအကျိာ်, ဒီးဖှူတၢ်အလီၢ်စီဆှံကတၢၢ်န့ၣ်လီၤ. အခီပညီန့ၣ်န့ၣ် အနံၣ် 70 တၢ်ကဲကုၢ်အလီၢ်မံဝံၤ, ဒီးလၢခံအံၤန့ၣ် ပကစၢ်သးဘိယ့ၣ်ၡူးခရံာ် ကဒိးသံသးလၢအဝဲသ့ၣ်တဖၣ်အဂီၢ်, ဒီးအဝဲန့ၣ်ဒီးကမၤလၢာ်ကွံာ်ဝဲဒၣ်တၢ်ကမၣ်, ကမၤလၢာ်ကွံာ်ဝဲဒၣ်တၢ်ဒဲးဘး, ဒီးကမၤထူၣ်ဖျဲးတၢ်လၢတၢ်အၢအဂီၢ်, ဒီးကဒုးဟဲနုာ်တၢ်တီတၢ်လိၤအထူအယိာ်, ဒီးစဲပနီၣ်တၢ်ထံၣ်လၢညါခီ, ဒီးတၢ်ကတိၤလၢဝံအကျိာ်, ဒီးဖှူတၢ်အလီၢ်စီဆှံကတၢၢ်န့ၣ်လီၤ. အခီပညီန့ၣ်န့ၣ် ကစၢ်ယွၤကတဲာ်ကတီၤက့ၤ တၢ်အိၣ်မူလၢအလၢအပှဲၤ, ဒီးတၢ်အိၣ်တၢ်ဆိးအလီၢ်လၢအလၢအပှဲၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် မ့ၢ်ဝဲဒၣ် တၢ်ကဲကုၢ်အလီၢ်တၢ်ထူၣ်ဖျဲးအဂီၢ်အံၤန့ၣ် ယံာ်ဝဲအနံၣ် 70 န့ၣ်လီၤ. အဝဲအံၤန့ၣ်န့ၣ် ပမ့ၢ်ကွၢ်က့ၤ ဖဲဝံယံးရမံယၤ အဆၢဒိၣ် လံာ်ဧ့စြၤအဆၢဒိၣ် လံာ်ဧ့စြၤအဆၢဒိၣ် 1 အဆၢဖိ 1 န့ၣ်စံးဝဲဒၣ်, ဒီးလၢစီၤပၤကိရ့ၣ်, ဒီးလၢပၤရၤစီၤပၤကိရ့ၣ်အနံၣ်ခီၣ်ထံးတနံၤန့ၣ်, ဒ်သိးယွၤအကလုၢ်လၢဝံယံးရမံယၤအထးခိၣ် ကလၢထီၣ်ပှဲၤထီၣ်, ဒီးယွၤထိၣ်ဂဲၤပၤရၤစီၤပၤကိရ့ၣ်အသး, ဒ်သိးအကဒုးတြီထီၣ်တၢ်လၢအဘီအမုၢ်ဒီဘ့ၣ်ညါအပူၤ, ဒီးဒုးကွဲးစ့ၢ်ကီးတၢ်, ဒီးစံးဝဲဒၣ်, ပၤရၤစီၤပၤကိရ့ၣ်စံးဒ်အံၤ, ယွၤမူခိၣ်ကစၢ်ဟ့ၣ်လီၤယၤလၢဟီၣ်ခိၣ်အဘီအမုၢ်ခဲလၢာ်, ဒီးမၤလိာ်ယၤဒ်သိးယကသူၣ်ထီၣ်အဟံၣ် ယရူၤၡလ့ၣ်အပူၤလၢအအိၣ်ဝဲလၢယူဒၤလီၤ. ခီပညီန့ၣ်န့ၣ် ကစၢ်ယွၤအကလုၢ်လီၤဘၣ်လၢစီၤပၤကိရ့ၣ် လၢအဝဲဒၣ်ကဘၣ်လဲၤဒီးသူၣ်ထီၣ်ဘှီထီၣ်က့ၤ ဝ့ၢ်ယရူၤၡလ့ၣ်. အဃိသတးန့ၣ်ဒီးစီၤပၤကိရ့ၣ် အခီပညီန့ၣ်န့ၣ် ဒုးထူၣ်ဖျဲးက့ၤ ပှၤယူဒၤဖိသ့ၣ်တဖၣ် ဒ်သိးကက့ၤဆူအထံအကီၢ်ဒၣ်ဝဲ, ဒီးကဘှီထီၣ်က့ၤ အဒူအသဝီအဟံၣ်အဃီန့ၣ်လီၤ. ဝံယံးရမံယၤအဆၢဒိၣ် 20 အဆၢဖိ 11 န့ၣ်စံးဝဲဒၣ်, ဒီးကီၢ်ဒီတဘ့ၣ်ညါအံၤ ကကဲထီၣ်တၢ်အိၣ်သယုၢ်အလီၢ် ဒီးတၢ်ကမၢကမၣ်အလီၢ် လၢပှၤကလုာ်တဖၣ်အံၤ လၢပှၤကလုာ်တဖၣ်အံၤ ကမၤဘၤဘူလိၣ်အစီၤပၤအတၢ်အနံၣ် 70 လီၤ. အခီပညီ ဝံယံးရမံယၤတဲဆိဒံးဃာ် ဖဲပှၤ အံၣ်စရ့လးဖိသ့ၣ်တဖၣ် ဘၣ်တၢ်စိာ်မၢကၢကုၢ်အီၤ ခဲခါဆၢကတီၢ်န့ၣ် ကမၤဝဲဒၣ်ပၤရၤအစီၤပၤအတၢ်, အဝဲအံၤန့ၣ် ဘၤဘူလိၣ်အစီၤပၤအတၢ်အနံၣ် 70 န့ၣ်လီၤ. ဒီးကစၢ်ယွၤ မၢလိာ်ဝဲဒၣ်စီၤဒၤရံယၤဝ့ၢ် ဒ်သိးဒီးအကက့ၤဒီးဘှီထီၣ်က့ၤဝဲဒၣ် အခီဝ့ၢ်ယရူၤၡလ့ၣ်အံၤန့ၣ်လီၤ. အဃိသတးန့ၣ်ဒီး အဆၢဒိၣ် 9 အဆၢဖိ 1 ဒီးဆူမဲာ်ညါန့ၣ် ပမ့ၢ်ဖးဒီး, ဒီးမၤဒဲအချံအသၣ် အဃးၡဝ့ရိးဖိခွါ စီၤဒၤရံယၤဝ့ၢ်အနံၣ်အခီၣ်ထံးလၢအကဲထီၣ် ပှၤက့စ့ၣ်ဖိအဘီအမုၢ်အစီၤပၤန့ၣ်, လၢအကဲထီၣ်စီၤပၤအနံၣ်ခီၣ်ထံးန့ၣ်, စီၤဒၤနံးယ့လးအံၤ, ယနၢ်ပၢၢ်နံၣ်အတၢ်ဂံၢ်လၢယွၤအကလုၢ်လၢအဘၣ်ဝံယံးရမံယၤလၢလံာ်ဧိၤလဲၢ်ဧိၤ လၢအကမၤပှဲၤထီၣ်ယရူၤၡလ့ၣ်အတၢ်အိၣ်သယုၢ်အနံၣ် 70 လီၤ. ခီပညီန့ၣ်န့ၣ် အဝဲသ့ၣ်တဖၣ်ဘၣ်အိၣ်လၢကုၢ်လီၢ်, ဒီးဆိကမိၣ်ဝဲလၢကပူၤဖျဲးထီၣ်ချ့ချ့လီၤ. ဘၣ်ဆၣ်က့န့ၣ်ဒီး စီၤဒၤနံးယ့လးမၤလိက့ၤဝဲဒၣ်ဝံယံးရမံယၤအလံာ်ဧိၤလဲၢ်ဧိၤဒီးသ့ၣ်ညါဝဲဒၣ်လၢ တၢ်လၢဝ့ၢ်ယရူၤၡလ့ၣ်န့ၣ် ကအိၣ်သယုၢ်ဝဲဒၣ်အနံၣ် 70 လီၤ. အဃိသတးန့ၣ်ဒီး တၢ်မၤလိလၢပဂီၢ်န့ၣ်န့ၣ် တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်လီၤဘှံးသးလီၤဘှါ, ဒီးပှၤကလုာ်ဘၣ်ကဲကုၢ်, ဒီးဘၣ်တၢ်ကူၣ်အၢကၠီၣ်သီအီၤ, မၤဂ့ၤတၢ်ထဲအံၤထဲဒုးဘၣ်ဆၣ်က့န့ၣ်ဒီး တနံၤနံၤအီၤဒီးတထူၣ်ဖျဲး ခံနံၤနံၤအီၤတထူၣ်ဖျဲး, ဒီးလၢအနံၣ် 70 မး အဝဲသ့ၣ်တဖၣ်န့ၣ် ကထူၣ်ဖျဲးထီၣ်ဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး ပဘၣ်အိၣ်ဒီးတၢ်နာ်အဒိၣ်အါ, တၢ်မုၢ်လၢ်အဒိၣ်အါလၢကစၢ်ယွၤအပူၤန့ၣ်လီၤ. နံၣ်ဧိၤလါဧိၤ တၢ်ကီတၢ်ခဲမ့ၢ်အါထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ပသုတသးဟးတဂီၤ, ပသုတဟးတၢ်ဟးဂီၤတဂ့ၤန့ၣ်လီၤ. တၢ်နီၤဖးခံမံၤတမံၤန့ၣ်မ့ၢ်ဝဲဒၣ် တၢ်ပီၢ်ယၢ်လီၤက့ၤသးလီၤ. အဆၢဖိ 3 ပတုၤလၢအဆၢဖိ 14 န့ၣ်န့ၣ်, အဝဲန့ၣ်မ့ၢ်ဝဲဒၣ် တၢ်ထုကဖၣ်, တၢ်ဃ့ကညး, တၢ်ဒုၣ်တၢ်အီၣ် ထၢၣ်တၢ်ကံးညာ်ဒီးဖၣ်ဆါအကျါန့ၣ်န့ၣ်, အဝဲန့ၣ်န့ၣ် စီၤဒၤနံးယ့လး ပီၢ်ယၢ်လီၤက့ၤအသးဒီးဃ့ကညးကစၢ်ယွၤအံၤန့ၣ်လီၤ. အဝဲအံၤန့ၣ်န့ၣ် လၢ J. Vernon McGee အဝဲဒၣ်အတၢ်ကွဲးအပူၤန့ၣ်န့ၣ် တၢ်လၢ Daniel အတၢ်ထုကဖၣ်န့ၣ်န့ၣ် အဝဲတဲဒၣ်လၢ purposeful လီၤ, အိၣ်ဒီးအတၢ်တိာ်လီၤ. It is a focusing prayer လီၤ. အတၢ်ထုကဖၣ်န့ၣ် အဝဲဖှိၣ်ဃီၤအသး, it's a painful prayer လီၤ. အဝဲဘၣ်ဒုၣ်တၢ်အီၣ် ဘၣ်ကၤထီၣ်ထၢၣ်တၢ်ကံးညာ်အိၣ်လၢဖၣ်ဆါကျါ, ဒီးအဝဲဒၣ်ဘါထုကဖၣ်တၢ်န့ၣ် အိၣ်ဒၣ် plainness လီၤ. ခီပညီန့ၣ် အိၣ်ဒၣ်ယိယိဖိလၢတၢ်ပီၢ်ယၢ်လီၤက့ၤအသး တဲလီၤကျဲၤလီၤက့ၤအတၢ်ဒဲး တၢ်ဒဲးဘးသ့ၣ်တဖၣ်, ဒီးအတၢ်ထုကဖၣ်န့ၣ်န့ၣ်မ့ၢ်ဝဲဒၣ် powerful prayer လီၤ. ခီပညီန့ၣ် Gabriel ဘၣ်ဟဲဒီးဘၣ်မၤစၢၤအီၤလီၤ. ဒီးအတၢ်ထုကဖၣ်န့ၣ် နုာ်ဖျိဝဲဒၣ်ဆူကစၢ်ယွၤအလီၢ်ပစိာ်အအိၣ်, ဒီးကစၢ်ယွၤဒိကနၣ်ဒီးနၢ်ဟူ, ဒီးကစၢ်ယွၤဆိၣ်ဂ့ၤက့ၤလီၤ. ဒီးအဝဲအတၢ်ထုကဖၣ်န့ၣ်မ့ၢ်ဝဲဒၣ် personal, private, ဒီးမ့ၢ်စ့ၢ်ကီးလၢအပှၤကလုာ်အဂီၢ်အံၤန့ၣ်လီၤ. အဃိသတးန့ၣ်ဒီး ပမ့ၢ်မၤလိကွၢ်က့ၤဒီး စီၤဒၤနံးယ့လးအတၢ်ထုကဖၣ်တထံၣ်အံၤန့ၣ် အခီပညီ နမ့ၢ်ထုကဖၣ် 3 မံးနံးဒီး ကဝံၤအီၤလီၤ. အခဲအံၤန့ၣ် ကစၢ်ယွၤန့ၣ်လၢအတၢ်ထုကဖၣ်အဖီခိၣ်န့ၣ်န့ၣ် ကစၢ်ယွၤမၢလီၤကလုၢ် Gabriel ဟဲဒီးမၤစၢၤဝဲဒၣ်အံၤန့ၣ်လီၤ. ဒီးပမ့ၢ်ကွၢ်က့ၤ လၢဒၤနံးယ့လးအတၢ်အိၣ်မူန့ၣ် အဝဲဘါထုကဖၣ်တနံၤသၢဘျီ ဘါထုကဖၣ်ဃဲဃဲအံၤ, အခီပညီန့ၣ် အနံၣ် 70 အတီၢ်ပူၤန့ၣ် ဘါထုကဖၣ်တၢ်, ဒီးအခဲပမ့ၢ်ကွၢ်က့ၤလၢအတၢ်ထုကဖၣ်တတီၤအံၤဒီး အဝဲအံၤန့ၣ်န့ၣ် ကစၢ်ယွၤနၢ်ဟူတၢ်ထုကဖၣ်လီၤ. အဃိသတးန့ၣ်ဒီး တၢ်မၤလိလၢပဂီၢ်န့ၣ် ပတၢ်ထုကဖၣ်တဘျီဘျီန့ၣ် အခီပညီ ပမၤန့ၢ်တၢ်စံးဆၢညီလီၤ. ဘၣ်ဆၣ်က့ တဘျီဘျီန့ၣ် ပတၢ်ထုကဖၣ်န့ၣ် ကယံာ်လၢအနံၣ် 40, 50, 60, 70, ဒီးပထုကဖၣ်က့ၤ ဒီးလၢခံဒီးကစၢ်ယွၤနၢ်ဟူပတၢ်ထုကဖၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်ထုကဖၣ် အဝဲလိၣ်ဝဲဒၣ်လၢ ပကအိၣ်ဒီးတၢ်မုၢ်လၢ်တၢ်နာ်အဒိၣ်အါန့ၣ်လီၤ. အဝဲအိၣ်ဒီးတၢ်ပီၢ်ယၢ်လီၤက့ၤအသးတၢ်ထုကဖၣ်, အဝဲအိၣ်ဒီးတၢ်စံးထီၣ်ပတြၢၤကစၢ်ယွၤအတၢ်ထုကဖၣ်, အဝဲအိၣ်ဒီး အခီပညီ တၢ်ထံၣ်လီၤက့ၤအတၢ်ကမၣ်, ဒီးတၢ်ဃၣ်က့ၤအသး တၢ်ဒိကနၣ်, ဒီးအိၣ်ဒီးတၢ်မဲာ်ဆှးအတၢ်ထုကဖၣ်သ့ၣ်တဖၣ်အံၤန့ၣ်လီၤ. တၢ်မၤလိလွံၢ်မံၤတမံၤ သၢမံၤတမံၤအံၤန့ၣ် မ့ၢ်ဝဲဒၣ်တၢ်သကွံာ်ကညးလီၤ. အခီပညီန့ၣ် တၢ်ပီၢ်ယၢ်လီၤက့ၤသးမ့ၢ်ဝံၤဒီး အဝဲဒၣ်သကွံာ်ကညးကစၢ်ယွၤ, အဝဲန့ၣ်အဆၢဖိ 15, 16, 17, 18, 19 ဝဲန့ၣ်, အခီပညီန့ၣ်န့ၣ် အဝဲဒၣ် 15 ပလၢ 19 န့ၣ်န့ၣ် အဝဲမ့ၢ်တၢ်သကွံာ်ကညးအတၢ်ထုကဖၣ်အံၤန့ၣ်လီၤ. အဆၢဖိ 15 န့ၣ်စံးဝဲဒၣ်, ဒီးခဲကနံၣ်အံၤ ယွၤပကစၢ် လၢအဒုးဟးထီၣ်နပှၤဂီၢ်မုၢ်လၢအဲၤကူပတူးဖိလၢအစုဆူၣ်, အဝဲန့ၣ်န့ၣ်ကွၢ်က့ၤ တၢ်စံၣ်စိၤတဲစိၤအတၢ်မၤအသးဒီးစီၤဒၤနံးယ့လး သကွံာ်ကညးကစၢ်ယွၤလီၤ. ကစၢ်ယွၤဧၢ, ဒ်နမၤပူၤဖျဲး ဘိၣ်ပၢ်ဖံဖုသ့ၣ်တဖၣ် လၢအဲၤကူပတူးတၢ်ကဲကုၢ်အလီၢ်အသိးန့ၣ်ဒီး, မုၢ်မဆါတနံၤအံၤအသိး တဂၤဧၢ, ပမၤကမၣ်ဘၣ်လံတၢ်လံ, ပမၤအၢလံတၢ်လံ. ဒီးတၢ်ထုကဖၣ် ခံခါတခါ အဆၢဖိ 16 န့ၣ်, ကစၢ်ဧၢ, ဒ်နတၢ်တီတၢ်လိၤခဲလၢာ်အသိးန့ၣ် မၤဃၣ်ကွံာ်နသးထီၣ်န့ၣ် ဃၣ်ကွံာ်နသးထီၣ်ဒီးနသးကဲထီၣ် လၢနဝ့ၢ်ယရူၤၡလ့ၣ်အကစၢၢ်စီဆှံအအိၣ်န့ၣ်တက့ၢ်. ကစၢ်ယွၤကဃၣ်ကွံာ်အတၢ်သးထီၣ် လၢဝ့ၢ်ယရူၤၡလ့ၣ်, ပတၢ်ကမၣ်အဃိ လၢပပၢ်တဖၣ်အတၢ်အၢအဃိ ယရူၤၡလ့ၣ်ဒီး နပှၤဂီၢ်မုၢ်ကဲထီၣ်တၢ်ဒုၣ်ဒွဲၣ်အလီၢ်လၢကယဲၢ် ပှၤလၢအအိၣ်ဝးတရံးနၤအမဲာ်ညါ. အဃိသတးန့ၣ် ကစၢ်ယွၤဧၢ, ဝံသးစူၤဒိကနၣ် ပတၢ်ထုကဖၣ်ပီၢ်ယၢ်လီၤက့ၤအသး, ဒီးအဝဲဃ့ထုကဖၣ်လီၤ. အဆၢဖိ 17 န့ၣ်စံးဒၣ်, ဒီးခဲကနံၣ်အံၤကစၢ်ဧၢ, ကနၣ်နခ့နပှၤအတၢ်ထုကဖၣ်တၢ်ဃ့ကညး, ဒီးဒုးကပီၤထီၣ်ဘၣ်အမဲာ်လၢနလီၢ်စီဆှံလၢအအိၣ်သယုၢ်လၢ ကစၢ်အဃိန့ၣ်တက့ၢ်. အခီပညီန့ၣ်န့ၣ် ကစၢ်ယွၤကဒုးလၤကပီၤက့ၤကစၢ်ယွၤ ဝ့ၢ်ယရူၤၡလ့ၣ်လၢအမ့ၢ်တၢ်လီၢ်စီဆှံန့ၣ်လီၤ. အဆၢဖိ 18 န့ၣ် ကစၢ်ဧၢ, ဒိးနုာ်ဒိးနၢ် ဒီးဒိကနၣ်တၢ်အိးထီၣ်နမဲာ်, ဒီးကွၢ်ပတၢ်အိၣ်သယုၢ်, ဒီးဝ့ၢ်တဖျၢၣ်လၢတၢ်သယုၢ် တၢ်ယုၢ်အမံၤလၢနမံၤန့ၣ်တက့ၢ်. အဂ့ၢ်ဒ်အံၤ, တမ့ၢ်ဘၣ်ပဃ့ကညးတၢ်လၢနမဲာ်ညါလၢပတၢ်တီတၢ်လိၤအဃိဘၣ်, မ့ၢ်နဘျုးနဖှိၣ်လီၤ. ဒီးအဆၢဖိ 19 အံၤန့ၣ် အဝဲစံးဝဲဒၣ်, ကစၢ်ဧၢ, ကနၣ်တက့ၢ်. ကနၣ်တက့ၢ်, ကစၢ်ဧၢ, ပျၢ်တၢ်တက့ၢ်, ကစၢ်ဧၢ, ကနၣ်တၢ်ဒီးမၤတၢ်တက့ၢ်. လၢနဃိဒၣ်နဲ သုးနံၣ်သုးသီတဂ့ၤ, ဒီးအဝဲန့ၣ်န့ၣ် တၢ်ယုၢ်နဝ့ၢ်ဒီးနပှၤဂီၢ်မုၢ်အမံၤ ဒ်နမံၤလီၤ. အခီပညီန့ၣ်န့ၣ် အဝဲဃ့ဘါထုကဖၣ်တၢ် အိၣ်ဒီးတၢ်သကွံာ်ကညးကစၢ်ယွၤ လၢကစၢ်ယွၤကမၤစၢၤလၢကစၢ်ယွၤအတၢ်တီတၢ်လိၤအဃိ, ကစၢ်ယွၤအစိကမီၤအဃိ, ကစၢ်ယွၤအလၤကပီၤအဃိ, ကစၢ်ယွၤအမံၤအဃိအံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိလၢပဂီၢ်န့ၣ်မ့ၢ်ဝဲဒၣ် အဝဲန့ၣ် ပတၢ်သကွံာ်ကညးကစၢ်ယွၤဝဲန့ၣ်န့ၣ် ကဘၣ်မ့ၢ်ဒၣ်လၢ အခီပညီန့ၣ်န့ၣ် လၢဒၣ်ကစၢ်ယွၤအဃိလီၤ. လၢပဃိပတၢ်တီတၢ်လိၤအဃိ, လၢပတၢ်ဂ့ၤတၢ်ဝါအဃိန့ၣ် တမ့ၢ်ဘၣ်. အဝဲန့ၣ်န့ၣ် J. Vernon McGee အံၤန့ၣ် အဝဲတဲဒၣ်လၢတၢ်လၢ လံာ်ဒၤနံးယ့လးအညါပူၤန့ၣ်န့ၣ် အဝဲအဆၢဒိၣ် 9 ဝဲန့ၣ်န့ၣ် မ့ၢ်အဆၢဒိၣ်အဒိၣ်ကတၢၢ်လီၤ. အဒိၣ်ကတၢၢ်လီၤ. လၢလံာ်စီဆှံဒီတဘ့ၣ်ညါပူၤန့ၣ် ဘၣ်ဃးဒီးတၢ်ထုကဖၣ်န့ၣ်န့ၣ် အဝဲန့ၣ်န့ၣ် မ့ၢ်စ့ၢ်ကီး အဒိၣ်ကတၢၢ်တဆၢဒိၣ်လီၤ. အဒိၣ်ကတၢၢ်တဖၣ်အကျါတဆၢဒိၣ်လီၤ. အဃိသတးန့ၣ်ဒီး အဝဲဘါထုကဖၣ်တၢ်ဝံၤဒီး တၢ်နီၤဖးလွံၢ်ခါတခါန့ၣ်မ့ၢ်ဝဲဒၣ် တၢ်ထုကဖၣ်အတၢ်စံးဆၢ အဆၢဖိ 20 ပတုၤလၢ 24 လီၤ. အဃိသတးန့ၣ်ဒီး ဒီးယကတိၤတၢ်ဒီးထုကဖၣ်တၢ်ဒီးတဲလီၤကျဲၤတၢ်ဒဲးဘးဒီးယပှၤဂီၢ်မုၢ်အံၣ်စရ့လးအတၢ်ဒဲးဘး, ဒီးပာ်ယတၢ်ဃ့ကညးလၢယွၤကစၢ်အမဲာ်ညါလၢ ကစၢ်အကစၢၢ်စီဆှံအဂီၢ်အဖၢမုၢ်ဒီး, ယတၢ်ဘါထုကဖၣ်တၢ်အဖၢမုၢ်ဒၣ်လဲာ် ကၤဘြံယ့လး, အဝဲန့ၣ်ကလုာ်ကၤဘြံယ့လး, အဝဲဒၣ် ထံၣ်တၢ်လၢညါခီလၢအခီၣ်ထံး တၢ်ဒုးဟဲအီၤချ့သတးဒီး အဃိသတးန့ၣ်ဒီး အခဲတဘျီန့ၣ်န့ၣ် ကၤဘြံယ့လးဟဲချ့ချ့လီၤ. တၢ်လၢစီၤဒၤနံးယ့လးန့ၣ် ဘါထုကဖၣ်တၢ်တနံၤသၢဘျီ ပာ်စီဆှံအသးန့ၣ် လၢခီၣ်ထံးလံၤလံၤလီၤ. ခီပညီလၢအဘၣ်တၢ်စိာ်မၢကဲကုၢ်အီၤလံၤလံၤလီၤ. နံၣ် 70 လံ. ဒီးခဲအံၤန့ၣ် အဝဲယၢၤထီၣ်ဝဲတၢ်ထုကဖၣ်အိၣ်ဒီးတၢ်ပီၢ်ယၢ်လီၤက့ၤအသး ကစၢ်ယွၤအဆၢကတီၢ်လီၤ. တၢ်လၢပဘါထုကဖၣ်တၢ်န့ၣ် တမ့ၢ်လၢပဆၢကတီၢ်ဒၣ်ဝဲဘၣ်. ကစၢ်ယွၤလၢအဆၢကတီၢ်ဒၣ်ဝဲန့ၣ် ကစၢ်ယွၤကစံးဆၢတၢ်အံၤန့ၣ်လီၤ. အဆၢဖိ 23 န့ၣ်စံးဝဲဒၣ်, လၢနဃ့ကညးတၢ်အခီၣ်ထံးန့ၣ် တၢ်ကလုၢ်လီၤ ဒီးယဟဲစံးဘၣ်နၤလီၤ. အဃိသတးန့ၣ် လၢနဘါထုကဖၣ်အခီၣ်ထံးလီၤ. အဂ့ၢ်ဒ်အံၤ, နဘၣ်တၢ်အ့ၣ်နၤဒိၣ်မးလီၤ. မၤသးဒ်န့ၣ်ဒီး တိၢ်န့ၢ်တၢ်အကလုၢ်ဒီး နၢ်ပၢၢ်တၢ်ထံၣ်တၢ်လၢညါခီန့ၣ်တက့ၢ်. ခီပညီလၢနဘါထုကဖၣ်အခီၣ်ထံးဒ်န့ၣ် တၢ်နၢ်ဟူနကလုၢ်လီၤ. ဒီးအခဲအံၤန့ၣ် ယဟဲစံးဘၣ်တဲဘၣ်နၤလီၤ. နမ့ၢ်ပှၤတဂၤလၢ တၢ်အ့ၣ်အီၤဒိၣ်မးလီၤ. အခီပညီပတၢ်ထုကဖၣ် ဒ်သိးကဘၣ်တၢ်စံးဆၢန့ၣ်န့ၣ် ပတၢ်အိၣ်မူ ကဘၣ်တၢ်ဆိၣ်ဂ့ၤဆိၣ်ဝါန့ၣ် ပကဘၣ်မ့ၢ်ပှၤလၢကစၢ်ယွၤအ့ၣ်အီၤအံၤန့ၣ်လီၤ. အဃိသတးန့ၣ်ဒီး တၢ်ထုကဖၣ်ဝဲအံၤန့ၣ်န့ၣ် အဝဲန့ၣ်ကစၢ်ယွၤကစံးဆၢက့ၤအီၤမနုၤလဲၣ်န့ၣ်န့ၣ် တၢ် 7 အဘျီ 70 ဒီးလၢအဖီလာ်န့ၣ်စံးဝဲဒၣ်လၢ တၢ် 7 အဘျီ 70 ဒီး အဘျီ 70 အဂီၢ် တၢ်အၢ ကမၤလၢာ်တၢ်ကမၣ်လီၤ. တၢ် 7 အဘျီ 70 ပာ်အသးလၢနပှၤဂီၢ်မုၢ်အဝ့ၢ်စီဆှံအဂီၢ် ဒ်သိးအကမၤလၢာ်တၢ်ကမၣ်လီၤ. ခီပညီန့ၣ်န့ၣ် မ့ၢ်လၢနတၢ်ထုကဖၣ်အံၤ အဃိသတးန့ၣ်ဒီး အဆၢကတီၢ်ကတုၤဃီၤဝဲဒၣ်လၢ ကစၢ်ယွၤကမၤလၢာ်ကွံာ်တၢ်ကမၣ်လီၤ. ဒီးမၤကတၢၢ်တၢ်ဒဲးဘးလီၤ. အခီပညီန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ် ဘၣ်ကဲကုၢ်အနံၣ် 70 န့ၣ် မ့ၢ်လၢအဝဲသ့ၣ်တဖၣ်အတၢ်ကမၣ်လီၤ. အတၢ်ကမၣ်မ့ၢ်လၢ တတိၢ်န့ၢ်ကစၢ်ယွၤအကလုၢ်ကထါ တၢ်သိၣ်တၢ်သီတၢ်မၤလိာ်သ့ၣ်တဖၣ်အဃိလီၤ. ဒီးမ့ၢ်လၢအဝဲသ့ၣ်တဖၣ်အတၢ်ဒဲးဘးအဃိလီၤ. မၤတၢ်အၢတၢ်သီလၢကစၢ်ယွၤအမဲာ်ညါ ဒီးအဃိသတးန့ၣ်ဒီး ကစၢ်ယွၤန့ၣ် ကမၤလၢာ်ကွံာ်တၢ်ကမၣ်, ဒီးကမၤကတၢၢ်တၢ်ဒဲးဘး, ဒီးကမၤပူၤမၤဖျဲးတၢ်လၢတၢ်အၢအဂီၢ်, ခီပညီန့ၣ် ကဟ့ၣ်တၢ်ပူၤဖျဲး, ဒီးလွံၢ်မံၤတမံၤန့ၣ် ဒုးဟဲက့ၤတၢ်တီတၢ်လိၤအထူအယိာ်, အဝဲန့ၣ်တၢ်တီတၢ်လိၤအထူအယိာ်န့ၣ် ကဟဲက့ၤလီၤ. ဒီးစဲဃာ်ပနီၣ်တၢ်ထံၣ်တၢ်လၢညါခီ, ခီပညီန့ၣ် ဝံအတၢ်စံးပာ်တၢ်ယဲန့ၣ်န့ၣ် မ့ၢ်ဝဲတီဝဲလီၤ. တၢ်ထံၣ်တၢ်လၢညါခီယဲန့ၣ် မ့ၢ်ဝဲတီ, ဒီးတၢ်ကတိၤလၢဝံအကျိာ်န့ၣ် မ့ၢ်ဝဲတီဝဲ, ဒီးဖုတၢ်လီၢ်စီဆှံကတၢၢ်လီၤ. အခီပညီန့ၣ် anoint, ဖုတၢ်လီၢ်စီဆှံကတၢၢ်န့ၣ် အဝဲမ့ၢ်ဝဲဒၣ် to anoint Most High, အခီပညီန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ် အဝဲကတူၢ်သံအသး, ဒီးကမၤလၢာ်ကွံာ်တၢ်ကမၣ်, ကမၤကတၢၢ်ကွံာ်တၢ်ဒဲးဘး, ကမၤပူၤဖျဲးတၢ်လၢတၢ်အၢအဂီၢ်, ဒီးကဒုးဟဲနုာ်တၢ်တီတၢ်လိၤအထူအယိာ်, ဒီးတၢ်ထံၣ်တၢ်လၢညါခီဒီးဝံအကျိာ်ယဲန့ၣ် တၢ်ကမၤဂၢၢ်မၤကျၢၤ, ဒီးဖုလီၢ်စီဆှံကတၢၢ်န့ၣ်လီၤ. အဃိသတး ဝ့ၢ်ယရူၤၡလ့ၣ်န့ၣ်န့ၣ် ကဘၣ်တၢ်ပာ်စီဆှံက့ၤအီၤအံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ်န့ၣ် ပဘၣ်လဲၤခီဖျိတၢ်ကီတၢ်ခဲတၢ်တမံၤတံာ်တာ်အါမး ဘၣ်ဆၣ်က့ ကစၢ်ယွၤအိၣ်ဒီးအတၢ်တိာ် လၢကမၤတၢ်ဆူညါ လၢပတၢ်အိၣ်မူအတၢ်ဂ့ၤအဂီၢ်, ပှၤကလုာ်အတၢ်ဂ့ၤအဂီၢ်, ထံကီၢ်ဘီမုၢ်အတၢ်ဂ့ၤအဂီၢ်န့ၣ် အိၣ်အါမးလီၤ. အဃိသတးန့ၣ်န့ၣ်ဒီး ပသုတထံၣ်ဒၣ်ဖဲလၢတၢ်ကီတၢ်ခဲလၢအကတီၢ်အံၤတဂ့ၤ, မ်ပကထံၣ်စ့ၢ်ကီး တၢ်ဆိၣ်ဂ့ၤဆိၣ်ဝါလၢဆူညါ ကမၤအသးအါနံၣ်အါလါ လၢပကစၢ်သးဘိယ့ၣ်ၡူးခရံာ် တူၢ်သံအသးလၢပဂီၢ် ကပှ့ၤက့ၤပှၤ ဒီးကဟ့ၣ်က့ၤပှၤတၢ်မူအထူအယိာ်, ဒီးပကန့ၢ်ဘၣ်က့ၤ ကစၢ်ယွၤအတၢ်န့ၢ်သါသ့ၣ်တဖၣ် အိၣ်ဝဲအလၢပှဲၤလီၤ. အဃိသတးဒီး ပကဘၣ်ထံၣ်ပာ်တၢ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိလၢပဂီၢ်လီၤ. ဒီးတၢ်ယဲၢ်မံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် တၢ်ကမၤသီထီၣ်က့ၤဒီးမၤဂ့ၤထီၣ်က့ၤဝ့ၢ်ယရူၤၡလ့ၣ်အံၤန့ၣ်လီၤ. အဆၢဖိ 25 ဒီးပတုၤလၢအဆၢဖိ 28 အံၤန့ၣ်လီၤ. အဝဲအံၤန့ၣ်စံးဝဲဒၣ်လၢ သ့ၣ်ညါဒီးနၢ်ပၢၢ်တၢ်တက့ၢ်. လၢတၢ်မၤလိာ်လဲၤထီၣ် ဒ်သိးပှၤကမၤသီထီၣ်က့ၤယရူၤၡလ့ၣ်, ပၢၢ်လၢပှၤဒိးဖှူအသးအတၢ်ခိၣ်တဂၤန့ၣ်, မ့ၢ်တၢ်နွံဘျီ, မ့ၢ်တၢ်နွံအဘျီနွံဘျီ, ဒီးတၢ်အနွံအဘျီ 62 ဘျီ, အဝဲနံၣ်ဧိၤလါဧိၤသ့ၣ်တဖၣ်လီၤ. အဝဲန့ၣ်မ့ၢ်ဒၣ်တၢ်ဆၢကတီၢ်သ့ၣ်တဖၣ်ခဲလၢာ်ခဲဆ့န့ၣ်, ဒီးအဝဲဒၣ်န့ၣ်ကအိၣ်ဝဲဒၣ် 476 နံၣ်, ဒီးအနံၣ်အသီန့ၣ်န့ၣ် မ့ၢ်ဝဲဒၣ် 173,880, အဝဲန့ၣ်ကပတုာ်ဝဲဒၣ်လၢ ခနၣ် AD 33, ဖဲပကစၢ်သးဘိယ့ၣ်ၡူးခရံာ် ဒိးသံအသးအဆၢကတီၢ်ဝဲန့ၣ်န့ၣ် အဝဲန့ၣ်န့ၣ် တၢ်ကလၢထီၣ်ပှဲၤထီၣ် ဖဲန့ၣ်အကတီၢ်လီၤ. တၢ်ကမၤသီထီၣ်က့ၤ ဝ့ၢ်ယရူၤၡလ့ၣ် ဒီးတၢ်ကမၤသီထီၣ်က့ၤပှၤဂီၢ်မုၢ်သ့ၣ်တဖၣ်အတၢ်အိၣ်မူ ခဲလၢာ်ခဲဆ့န့ၣ်လီၤ. အဃိသတးန့ၣ်ဒီး မ့ၣ်ၡံအၤ ကဘၣ်တၢ်သမၢကွံာ်အီၤ, ဘၣ်ဆၣ်က့န့ၣ်ဒီး ပှၤကလုာ်သ့ၣ်တဖၣ် ကဘၣ်တၢ်သမၢကွံာ်အီၤ ကဘၣ်တၢ်ပျၢ်ထီလၢထူၣ်စုညါအလိၤ, ဘၣ်ဆၣ်က့န့ၣ်ဒီး အဝဲကဟ့ၣ်က့ၤဝဲဒၣ် တၢ်အိၣ်မူအလၢအပှဲၤအံၤန့ၣ်လီၤ. တၢ်မၤလိလၢပဂီၢ်အံၤန့ၣ် မ့ၢ်ဝဲဒၣ် ပမ့ၢ်တသ့ၣ်ညါဆၢကတီၢ်လၢတၢ်ကမၤအသးဆူညါဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး ကစၢ်ယွၤအိၣ်ဒီးအတၢ်တိာ်အတၢ်ကျဲၤ လၢကမၤသီထီၣ်က့ၤတၢ် ကမၤလၢထီၣ်ပှဲၤထီၣ်က့ၤတၢ်, ကမၤသီထီၣ်က့ၤပတၢ်အိၣ်မူ, ကမၤလၢထီၣ်က့ၤပပှၤကလုာ်, ဒီးကဆိၣ်ဂ့ၤဆိၣ်ဝါပအိၣ်ပဆိးအလီၢ်ကျဲ, ဒီးပသူသီပတၢ်အိၣ်ဖှိၣ်တဖၣ်အံၤန့ၣ်လီၤ. မ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အနံၣ် 70 တၢ်ကဲကုၢ် ပဘၣ်လဲၤခီဖျိတဂၤတမံၤတဂၤတမျိုးလီၤ. ဒ်ဟံၣ်ဖိဃီဖိအသိးမ့ၢ်ဂ့ၤ, ဒ်ပှၤကလုာ်အသိးမ့ၢ်ဂ့ၤ, ဒ်ဒူသဝီတၢ်အိၣ်ဖှိၣ်အသိးမ့ၢ်ဂ့ၤ, ပဘၣ်လဲၤခီဖျိတၢ်အကလုာ်ကလုာ်မျိုး ဘၣ်ဆၣ်နစိာ်ပှၤနဆှၢပှၤ, ဒီးကျဲလၢပတသ့ၣ်ညါဘၣ်အပူၤန့ၣ် နကတဲာ်ကတီၤတၢ်ဆိၣ်ဂ့ၤအါမး ဒ်ပှၤအံၣ်စရ့လးဖိသ့ၣ်တဖၣ်အနံၣ် 70 ဝံၤအလီၢ်ခံ, ဒီးဆူညါဘီမုၢ်သ့ၣ်တဖၣ်, ဒီးဘီမုၢ်သ့ၣ်တဖၣ်ကဟးဂီၤကွံာ်ခဲလၢာ်, ဒီးပကစၢ်သးဘိယ့ၣ်ၡူးခရံာ်ကဟဲလီၤဒီးကုၢ်က့ၤခီၣ်က့ၤတၢ်သ့ၣ်တဖၣ်အိၣ်ဝဲ, လၢတၢ်န့ၣ်အဃိသတးကစၢ်ဧၢ, ဆိၣ်ဂ့ၤက့ၤပှၤ, ဒ်သိးပသုတထံၣ်ထဲတၢ်ကီတၢ်ခဲလၢအမၤသးလၢအကတီၢ်အံၤတဂ့ၤ, ပကထံၣ်ဆူညါတၢ်အိၣ်မူတၢ်လၢတၢ်ပှဲၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.